စံးဘျုးကစၢ်ယွၤ လၢသူၣ်လၢသး လၢပာ်မူကဒီးပှၤ, ပာ်မူဒံးပှၤ, ဒီးတနံၤညါအံၤ ပစးထီၣ်ဘၣ်ကဒီး မုၢ်ခီၣ်ထံးတနံၤ လၢကစၢ်ယွၤအတၢ်အၢၣ်လီၤဒီး ပကစးထီၣ်က့ၤပတၢ်ဖံးတၢ်မၤ, စးထီၣ်က့ၤတၢ်အိၣ်မူ, ဒီးလဲၤတၢ်လၢယွၤအလၤကပီၤအဃိ, မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ လၢယွၤအပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤန့ၣ် ပအဲၣ်ဒိးမၤလိဝဲဒၣ်ကစၢ်ယွၤအကလုၢ်ကထါဒ်မုၢ်ကပပုၢ် အဝဲဒၣ်ဖးဖျါထီၣ်ဝဲဒၣ်ဖဲ Isaiah 41 တဘျီဘျီန့ၣ် ပတၢ် 41 ဒီး 43 န့ၣ် တဘျီဘျီ ပတၢ်မံတကျါဘၣ်န့ၣ် ပမၤလၢကလီၤဝါကလီၤ 43 verses 13, ယၡါယၤ 41 အဆၢဖိ 13, အဂ့ၢ်ဒ်အံၤ, ယဲဒၣ်ယွၤနကစၢ်အံၤ, ယဟံးဃာ်နစုထွဲ, ဒီးစံးလၢနၤ, ပျံၤတၢ်တဂ့ၤ, ယမၤစၢၤလံနၤလီၤ. အဲၣ်ဒိးဟံးန့ၢ်သကိး ကစၢ်ယွၤအကလုၢ်ကထါတတီၤအံၤ, ဒီးဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်လိာ်သကိးပသးလၢအမ့ၢ်ဝဲဒၣ် ယွၤစုထွဲလၢဆှၢပှၤ, တၢ်အၢၣ်လီၤလၢစံးဝဲပျံၤတၢ်တဂ့ၤ. တၢ်နီၤဖးကိးဝဲဒၣ်ခံဘီဒ်တနံၤညါအံၤပတၢ်ဂ့ၢ်မိၢ်ပှၢ်အသိးလီၤ. တၢတခါ ယွၤစုထွဲလၢဆှၢပှၤ, တၢ်အၢၣ်လီၤလၢစံးဝဲပျံၤတၢ်တဂ့ၤ. အဃိန့ၣ် တနံၤညါအံၤ အဆိကတၢၢ် ယဖးဘၣ်တၢ်ဂ့ၢ်ဖိတခါလၢ ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီး, တဲဝဲဒၣ် ပှၤဒီဖိပၢ်ခံဂၤ အဝဲသ့ၣ်တဖၣ် သးကလဲၤဟးဝဲဒၣ် လၢပီၣ်လဲၣ်အပူၤ, ဒီးအဝဲသ့ၣ်ဟးဒီးဝဲဒၣ်ချံမူဖိန့ၣ်လီၤ. ဘၣ်ဆၣ်အသကိးတဂၤဖဲနၢ်ဟူဝဲဒၣ်ဒီး အဖိခွါအသကိးန့ၣ် ဃ့ပိာ်ဝဲဒၣ်အခံဒီးကဲထီၣ်သၢဂၤန့ၣ်လီၤ. အဝဲသ့ၣ်ဒ်မ့ၢ်ပှၤခရံာ်ဖိ လၢပှၤပိာ်အခံဒ်တမ့ၢ်ခရံာ်ဖိဘၣ်. အဝဲသ့ၣ်လဲၤတၢ် လဲၤတၢ်ကယီကယီ မုာ်ဒိၣ်မး, ဘၣ်ဆၣ်လၢတၢ်တဆိကမိၣ်အပူၤန့ၣ် တဲဝဲဒၣ်ကလံၤလပီလီၤဝဲဒၣ်တုၤမတၤမး ကၢၢ်က့ၤကဘီတန့ၢ်လၢၤဘၣ်. ဆၢကတီၢ်ဖဲန့ၣ် ပၢ်တဂၤအံၤဒုး လပီဒိတၢ်အဃိ တဖျိးလီၤတဲာ်လၢထံကျါဘၣ်ဆၣ်န့ၣ် မ့မ့ၢ်အဖိခွါထဲတဂၤ ဒီးအဖိခွါအတံၤသကိးန့ၣ် လီၤတဲာ်လၢထံကျါလၢပီၣ်လဲၣ်အသးကံၢ်ပူၤလၢလပီဖးဒိၣ်ကျါန့ၣ်လီၤ. ဆိကမိၣ်ဝဲဒၣ်လီၤ. ပှၤခံဂၤ လၢမ့ၢ်ယဖိခွါတဂၤ ဒီးယဖိခွါအသကိးတဂၤန့ၣ် တဂၤဒ်ယမ့ၢ်မၤစၢၤတဂၤဒ်ကသံလီၤ. တဂၤဒ်မ့ၢ်ထူၣ်ဖျဲးဒ်တဂၤဒ်ကဟါမၢ်လီၤ. ဖဲန့ၣ်အဝဲဒၣ်ဖီၣ်ဝဲဒၣ်ပျံၤတဘိဒီး လၢခံ အဝဲဒၣ်ကွၢ်ဝဲဒၣ်အဖိခွါမဲာ်ဒီးတဲဝဲဒၣ်ဒ်လဲၣ်, ဖိခွါဧၢ, အပၢ်အဲၣ်နၤဒိၣ်မးလီၤ. ဒီးကွံာ်ဝဲဒၣ်ပျံၤလၢအဖိခွါအသကိးအအိၣ်န့ၣ်လီၤ. အဂ့ၢ်ဒ်လဲၣ်, ပၢ်တဂၤအံၤ လၢအသးပူၤန့ၣ် ယဖိခွါအံၤန့ၣ် လၢကျဲအါဘိအဃိ မ့ၢ်သံမ့ၢ်ပှၢ်ဘၣ်ဖုးန့ၣ် အဝဲဒၣ်မ့ၢ်ပှၤလၢအအၢၣ်လီၤတူၢ်လိာ်ကစၢ်ခရံာ်ဝံၤလံ. အဃိတၢ်အိၣ်မူခဲကိာ်တဃၣ်အဂီၢ် တၢ်ကီတၢ်ခဲတအိၣ်ဘၣ်. မ့မ့ၢ်အသကိးတဂၤမ့ၢ်သံခဲအံၤန့ၣ် ကလဲၤဆူလဲၣ် တသ့ၣ်ညါဒၣ်. အဃိန့ၣ် လၢခံဒီးယူထီၣ်ဝဲဒၣ် အဖိခွါအသကိးဒီး ဖဲအဖိခွါအသကိးဟဲထီၣ်တုၤလၢချံအဖီခိၣ်န့ၣ် အဖိခွါန့ၣ် အဝဲဃုဝဲတဘၣ်လၢၤဘၣ်. တၢ်ဂ့ၢ်တခါအံၤန့ၣ် တၢ်ဂ့ၢ်တခါအံၤ ပှၤတဂၤလဲၤစံၣ်တဲၤတဲလီၤဝဲဒၣ်လၢသရိာ်ဖးဒိၣ်တဖျၢၣ်အပူၤ, ဒီးတဲဝဲဒၣ်ဒ်အံၤ, ဒ်ပၢ်တဂၤအံၤ အဲၣ်ဝဲဒၣ်အဖိခွါထဲလဲၣ်ဘၣ်ဆၣ် လၢသးသမူလၢတန့ၢ်ဒံးတၢ်အုၣ်က့ၤခီၣ်က့ၤတဖျၢၣ်အဂီၢ်, အဝဲဒၣ်ညိကွံာ်ဝဲဒၣ်အဖိခွါအဃိန့ၣ် ကစၢ်ယွၤအဲၣ်ပှၤ ဒီးပှ့ၤက့ၤပှၤခီဖျိလၢခရံာ်န့ၣ် ယတူၢ်လိာ်အီၤမျးကယၤပှဲၤပှဲၤဒီး အဝဲဒၣ်စံးလီၤဝဲဒၣ်လၢတၢ်စံၣ်တဲၤတဲလီၤအလီၢ်ဒီးဟဲက့ၤဆ့ၣ်နီၤလီၤ. တၢ်ဘူၣ်တၢ်ဘါဝံၤဒီးပှၤသးစၢ်တဂၤဟဲဝဲဒၣ်လၢအအိၣ်, သရၣ်ဧၢ, နတဲဒၣ်ပကနၣ်မုာ်မး, ဘၣ်ဆၣ် တၢ်ကဘၣ်မၤအသးန့ၣ် တကြၢးမ့ၢ်ဒ်အံၤဘၣ်. ကဘၣ်မ့ၢ်ပၢ်န့ၣ် အဲၣ်အဖိန့ၣ် ကဘၣ်အုၣ်က့ၤခီၣ်က့ၤဒၣ်အဖိလၢအဆိလီၤ. ပှၤလၢအန့ၣ်တဂၤကဘၣ်သံတမ့ၢ်. ဖဲန့ၣ်န့ၣ် ပှၤလၢမုၢ်က သရၣ်လၢအတဲတၢ်ဂ့ၢ်တခါအံၤတဂၤန့ၣ် တဲဝဲဒၣ် ကြၢးမ့ၢ်သးဒ်န့ၣ်ဘၣ်ဆၣ် တၢ်လၢယတဲအီၤမူကၢၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအလီၤတံၢ် လၢယဘှီက့ၤအီၤတသ့ဘၣ်န့ၣ်လီၤ. ဖဲန့ၣ်သးစၢ်တဂၤတဲ လီၤတံၢ်လၢတၢ်မနုၤလဲၣ်. ပှၤလၢပၢ်တဂၤမၤစၢၤအီၤ, ပှၤလၢပၢ်တဂၤဟ့ၣ်လီၤအီၤ ပျံၤလၢအမ့ၢ်ဝဲဒၣ် ကဟဲက့ၤထီၣ်လၢကဘီခိၣ်န့ၣ် တမ့ၢ်ပှၤအဂုၤအဂၤဘၣ်, မ့ၢ်ယၤလၢယကတိၤတၢ်ဒီးနၤအခံန့ၣ်လီၤ. အဃိဒီး တနံၤညါအံၤ ပဝဲလၢပမ့ၢ်ကစၢ်ယွၤအစုတၢ်ဘၣ်တ့ကိးဂၤဒဲး ဟီၣ်ခိၣ်အပၢ်ဒၣ်လဲာ် တၢ်အဲၣ်ဒ်အံၤစ့ၢ်မ့ၢ်အိၣ်န့ၣ်, ကစၢ်ယွၤလၢအတ့နၤလၢအစုဒီးအုၣ်နုာ်တၢ်သါဒီးတၢ်သါအိၣ်လၢနပူၤ လၢအဝဲဒၣ် ပာ်လီၤနၤလၢဟီၣ်ခိၣ်အံၤလၢအခၢၣ်စးနၤဧၢ, တနံၤညါအံၤ ပဝဲသ့ၣ်တဖၣ်နီၤ ပမ့ၢ်ပှၤကညီ လၢကစၢ်ယွၤတ့အီၤဘၣ်ဆၣ် ယွၤဟ့ၣ်ပှၤမူဒါအလၢအပှဲၤလၢ တၢ်ခဲလၢာ်လၢပမူအီၤအံၤ မ့ၢ်လၢယွၤအခၢၣ်စးဒီးလၢယွၤအလၤကပီၤအဂီၢ်အဃိန့ၣ်, တနံၤညါအံၤ ကစၢ်ယွၤအၢၣ်လီၤတၢ်ဒီးပဝဲသ့ၣ်တဖၣ် လၢတၢ်မနုၤလဲၣ်, ယဟံးဃာ်နစုထွဲ အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်ပကမၤလိတၢ်ဂ့ၢ်အဆိကတၢၢ်တဘီလၢမ့ၢ်ဒၣ် ယွၤစုထွဲလၢဆှၢယၤ, ကစၢ်ယွၤအစုလၢဟံးဃာ်ပှၤန့ၣ် စုထွဲဧါ စုစ့ၣ်ဧါဒ်တပာ်ဖျါဝဲဘၣ်. ဘၣ်ဆၣ်တနံၤညါအံၤ အဝဲတဲဒၣ် အဟံးဃာ်ပစုထွဲ စီၤတနံၤညါအံၤဘၣ်ဃးဒီးစုထွဲန့ၣ် ပမ့ၢ်ကွၢ်လၢလံာ်စီဆှံပူၤန့ၣ် အိၣ်ဝဲဒၣ် 166 ဘျီညါ, 166 ဘျီ, ဒီးတနံၤညါအံၤတၢ်လၢစုထွဲအတၢ်ပနီၣ် sign စုထွဲအတၢ်ပနီၣ်န့ၣ် မ့ၢ်တၢ်မနုၤလဲၣ်သ့ၣ်တဖၣ်လၢတနံၤညါအံၤကစၢ်ယွၤအစုဟံးဃာ်ပှၤ လၢကဒီသဒၢပှၤလဲၣ်န့ၣ် တနံၤညါအံၤပအိၣ်ဒီးစုထွဲလၢလံာ်စီဆှံပာ်ဖျါဝဲဒၣ် အတၢ်ပနီၣ်ဝဲဒၣ် အါမံၤအကျါန့ၣ် အဲၣ်ဒိးဟံးန့ၢ်ဝဲဒၣ်ယဲၢ်ခါ လၢတနံၤညါအံၤ ပကသ့ၣ်ညါဝဲဒၣ် ကစၢ်ယွၤအစုထွဲလၢအအံးထွဲကွၢ်ထွဲပှၤန့ၣ်လီၤ. တၢ်ဂ့ၢ်တၢတခါ the hand of Almighty စုလၢအပှဲၤဒီးတၢ်စိတၢ်ကမီၤန့ၣ်လီၤ. စုလၢအပှဲၤဒီးတၢ်စိတၢ်ကမီၤန့ၣ်လီၤ. ပမ့ၢ်ကွၢ်ဝဲဒၣ် လံာ်စီဆှံအ့းဖ့းစူး အဆၢဒိၣ် 1 အဆၢဖိ 20 ဒီး 21 ဖဲန့ၣ်န့ၣ် လံာ်စီဆှံအုၣ်အသး ကစၢ်ယွၤအကလုၢ်ကထါ လၢပဝဲသ့ၣ်ကိးဂၤဒဲးပဂီၢ်န့ၣ် တဲဝဲဒၣ်ဒ်အံၤ, ဒီးပာ်အီၤလၢအစုထွဲလၢမူခိၣ်အလီၢ်တဖၣ်, လၢတၢ်အခိၣ်ဒီးတၢ်အဒိၣ်အထီဒီးကဲကစၢ်, ဒီးကယဲၢ်တၢ်အမံၤလၢတၢ်ကိးဝဲထဲအအံၤတဃၣ်ဧိၤတမ့ၢ်ဘၣ်, မ့ၢ်ခဲကိာ်တဃၣ်စ့ၢ်ကီးအဖီခိၣ်, ဒီးပာ်တၢ်ခဲလၢာ်လၢအဖီလာ်, ဒီးဒုးကဲအီၤလၢတၢ်ခဲလၢာ်အခိၣ်, ပာ်တၢ်ခဲလၢာ်လၢအဖီလာ်, ဒုးကဲအီၤလၢတၢ်ခဲလၢာ်အခိၣ်, လၢတၢ်အိၣ်ဖှိၣ်လၢအမ့ၢ်အနီၢ်ခိအဂီၢ်, ပှၤလၢအမၤပှဲၤဒီးတၢ်ခဲလၢာ်, လၢတၢ်ခဲလၢာ်တဂၤအတၢ်လၢတၢ်ပှဲၤလီၤ. အအံၤမ့ၢ်ဝဲဒၣ် ကစၢ်ယွၤအကလုၢ်ကထါနီၤ. အဃိန့ၣ် တနံၤညါအံၤ ဖဲပလဲၤခီဖျိသးသမူအထီၣ်, ဖဲပလဲၤခီဖျိသးသမူအလီၢ်န့ၣ် သ့ၣ်ညါ ကစၢ်ယွၤအစုထွဲအိၣ်ဒၣ်လၢတၢ်ခဲလၢာ်အဖီခိၣ် လၢတလီၤစၢ်လၢပဂီၢ်ဘၣ်. မဟါကၢၢ်ဖဲပသရၣ်ဒိၣ်မၤဝဲဒၣ်တၢ်စံးဘျုးန့ၣ် ကစၢ်ယွၤကတိၤတၢ်ဒီးယၤတၢ်ဂ့ၢ်တခါ, တနံၤညါအံၤ သးသမူတၢ်လဲၤကျဲန့ၣ် ဒ်သိးကမ့ၢ်တၢ်သးဝံၣ်အမုာ်တယုၢ်အဂီၢ်န့ၣ် အဘၣ်အိၣ်ဝဲဒၣ်ဒီး notes သ့ၣ်တဖၣ်လၢအထီၣ်ဒီးအလီၢ်လီၤ. Notes တဖျၢၣ်ဃီနသးဝံၣ်တမုာ်, တၢ်သးဝံၣ်တနီၤနီၤပသးဝံၣ်ထဲနၤအိၣ်ဒၣ်တကျိၤဒီးသးဝံၣ်တပျီၣ်ဘၣ်. ဘၣ်အိၣ်ဒီးအထီၣ်ဖိအလီၢ်ဖိ, ဘၣ်ဆၣ် notes ကိးဖျၢၣ်ဒဲးလၢအိၣ်ဝဲဒၣ်လၢ note အ stand အဖီခိၣ်န့ၣ် အကလုၢ်အိၣ်ကိးဖျၢၣ်ဒဲးလီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ်ဘၣ်သ့ၣ်သ့ၣ် ပကအိၣ်လၢအထီတဘျီဘျီ, ပကအိၣ်လၢအဖုၣ်တဘျီဘျီ, ဘၣ်ဆၣ်တနံၤညါအံၤသ့ၣ်ညါ ယွၤအစုထွဲအဖီခိၣ် နမ့ၢ်အိၣ်ဝဲဒၣ်, နမ့ၢ်အိၣ်ဝဲဒၣ်လၢ note stand တခါအံၤအဖီခိၣ်န့ၣ် တၢ်အသီၣ်အိၣ်ဝဲဒၣ်ခဲလၢာ်ခဲဆ့လီၤ. ပှၤကူၣ်ဘၣ်ကူၣ်သ့သ့ၣ်တဖၣ် မၤကွၢ်ဝဲဒၣ် Niagara Falls လၢအိၣ်လၢအမဲရကၤဒီး Canada, အမဲရကၤဒီး Canada အကဆူး, ပမ့ၢ်ကွၢ်ဒၣ် Niagara Falls ဖိဒီးတိၤတဘိလၢဘၣ်ခီ Canada လံတဖၣ်အမဲရကၤ တဲဝဲဒၣ်မၤကွၢ်ဒၣ် ရေတံခွန် ထံလီၤဆူတခါန့ၣ် အကလုၢ်န့ၣ် တဲဝဲဒၣ် လဲၤလီၤပလိာ်သးဒီး guitar အကံၢ်လၢအမ့ၢ်ဒၣ် G န့ၣ်လီၤ. ဆိတနံၤအံၤပဝဲသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်ဆၢကတီၢ်အံၤ ဘၣ်သ့ၣ်သ့ၣ်ဖဲပ notes လီၤဝဲဒၣ်လၢအဖျးကတၢၢ်, ပဟဲထီၣ်ဝဲဒၣ်လၢအဖီခိၣ်ကတၢၢ်န့ၣ် တနံၤညါအံၤစ့ၢ်ကီး ပဝဲပမ့ၢ်အိၣ်လၢကစၢ်ယွၤအဖီခိၣ်န့ၣ် တၢ်အသီၣ်လၢအဘၣ်ထွဲဒီးကစၢ်ယွၤအံၤန့ၣ် မ့ၢ်တၢ်လၢအသီၣ်ထီၣ်ဝဲဒၣ်လၢကစၢ်ယွၤနၢ်ဟူဝဲဒၣ် ဒီးကဲထီၣ်စ့ၢ်ကီးထးအမုာ်တယုၢ်သ့ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ် ယွၤစုအိၣ်ဒၣ်လၢတၢ်ခဲလၢာ်အဖီခိၣ်လၢဖီၣ်ပှၤတုၤ ဖီၣ်ပှၤန့ၢ်အဃိတနံၤညါအံၤန့ၣ် ပဝဲသ့ၣ်တဖၣ်တုၤပတဲဝဲဒၣ် ယွၤအစုန့ၣ် မ့ၢ်တၢ်အစုလၢအိၣ်လၢတၢ်ခဲလၢာ်အဖီခိၣ်ဒီးတၢ်ခဲလၢာ်အိၣ်လၢအဖျး ဒီးမ့ၢ်တၢ်ခဲလၢာ်အခိၣ်န့ၣ်လီၤ. အအံၤမ့ၢ်ဝဲဒၣ်လံာ်စီဆှံ ဒီးဘၣ်သ့ၣ်သ့ၣ်ပသးဒ့ဒီသ့, အအံၤန့ၣ်အိၣ်ဒၣ်လၢလံာ်စီဆှံပူၤဘၣ်ဃးဒီးယၤတၢ်မနုၤလဲၣ်. အဃိလံာ်စီဆှံအၢၣ်လီၤတၢ်ဒီးပဝဲသ့ၣ်တဖၣ် မ့တမ့ၢ်ပတတဲဘၣ်. ပမ့ၢ်ကွၢ်ဖဲယမိၤၡ့အဆၢဒိၣ် 5 အဆၢဖိ 3 န့ၣ်ဒီး လံာ်တၢ်အၢၣ်လီၤအီလီၤတဖၣ်အံၤ တမ့ၢ်ထဲမိၢ်ပၢ်လၢပျၢၤအဂီၢ်ဘၣ်, ကယဲၢ်ပှၤမူခဲလၢာ်အဂီၢ်လီၤ. လံာ်မၤတၢ်အဆၢဒိၣ် 2 အဆၢဖိ 39 န့ၣ်တဲဝဲဒၣ်ဒ်လဲၣ်, တၢ်အၢၣ်လီၤအီလီၤခဲလၢာ်န့ၣ်မ့ၢ်လၢသုဂီၢ်, မ့ၢ်လၢသုဖိအဂီၢ်, ဒီးပှၤလၢအအိၣ်ယံၤ ပှၤလၢအအိၣ်ဘူးခဲလၢာ်လၢယွၤကိးပာ်အီၤန့ၣ်လီၤ. ပျီၢ်ထဲလဲၣ်, မုာ်ထဲလဲၣ်, လၢတနံၤအံၤကစၢ်ယွၤအိၣ်ဒီးတၢ်အၢၣ်လီၤန့ၣ်လီၤ. ခံခါတခါ the hand of blessing, စုလၢအပှဲၤဒီးတၢ်ဆိၣ်ဂ့ၤဆိၣ်ဝါန့ၣ်မ့ၢ်ဒၣ်ယွၤအစုန့ၣ်လီၤ. အဃိတနံၤညါအံၤ ပမ့ၢ်ကွၢ်ဝဲဒၣ်ဖဲ 1 မိၤၡ့ 48 အဆၢဖိ 14 တုၤလၢ 17 န့ၣ် ကစၢ်ယွၤအကလုၢ်ကထါ ပထံၣ်ဘၣ်ဝဲဒၣ်ဖဲစီၤယၤကိာ် အဝဲဒၣ်စီၤအံၣ်စရ့လးန့ၣ် အသးပှၢ်ဘျီဃီန့ၣ် မၢလီၤဝဲဒၣ်အဖိခွါစီၤယိၤသးလဲၤအိၣ်သကိးဒီးသ့ၣ်ညါဝဲဒၣ်အပၢ်အံၤ တမ့ၢ်ကမူလၢယံာ်ယံာ်ဘၣ် ပမ့ၢ်တဲလၢပကျိာ်န့ၣ် ဒီးလဲၤကိးဝဲဒၣ်အလံၤခွါခံဂၤလၢအမ့ၢ်ဒၣ်စီၤမနၤၡ့ လၢဟဲအိၣ်ဖျဲၣ်လၢအဲၤကူပတူး ဒီးစီၤအ့ဖြ့ၣ် ဖဲန့ၣ်အခါန့ၣ် ပကထံၣ်ဘၣ်ဝဲဒၣ် စီၤယၤကိာ်န့ၣ်တဲ အန့ၣ်မတၤလဲၣ် အါမ့ၢ်ဒၣ် နလံၤခံဂၤန့ၣ်လီၤ. ဟဲမၢအသုးဘူၣ်သးဆူယအိၣ် ယကဆိၣ်ဂ့ၤအီၤ ဒီးတၢ်မၤအသးန့ၣ် ကဘၣ်မ့ၢ်ဒၣ်စီၤမနၤၡ့, လံာ်စုစ့ၣ်တပၤန့ၣ် ကဘၣ်မ့ၢ်ဒၣ်စီၤအ့ဖြ့ၣ်လီၤ. ဘၣ်ဆၣ်န့ၣ် စီၤယၤကိာ် အဝဲဒၣ်ပာ်ထီၣ်ဝဲဒၣ်အစု လၢစုထွဲတပၤန့ၣ်လၢစီၤအ့ဖြ့ၣ်အလိၤ, လၢစုစ့ၣ်တပၤလၢစီၤမနၤၡ့အလိၤ, စုကဘၣ်မ့ၢ်ဒ်အံၤလီၤ. ဘၣ်ဆၣ်ပာ်ဝဲဒၣ်ဒ်အဖိခွါတဲအပၢ်, နတၢ်ကမၣ်အဒိၣ်လံတဂၤအဆံးလံတဂၤ, ယသ့ၣ်ညါ, ယသ့ၣ်ညါ, ပှၤဆံးတဂၤအံၤန့ၣ်ကဘၣ်ဆိၣ်ဂ့ၤ, ပှၤဒိၣ်တဂၤစ့ၢ်ကီးကဘၣ်ဆိၣ်ဂ့ၤ, ဘၣ်ဆၣ်ပှၤဆံးတဂၤန့ၣ် ကဒိၣ်န့ၢ်ဒံးအဝဲၢ်န့ၣ်လီၤ. အအံၤမ့ၢ်တၢ်တခါလၢ စီၤယၤကိာ် ဒုးသ့ၣ်နီၣ်ဝဲဒၣ်တနံၤအံၤ ကစၢ်ယွၤအစုပာ်တၢ်အလီၢ်, မ့ၢ်တၢ်လၢတၢ်ဆိၣ်ဂ့ၤဒိၣ်န့ၢ်ဒံး, စုထွဲပာ်ထီၣ်န့ၣ် မ့ၢ်တၢ်ဆိၣ်ဂ့ၤဒိၣ်န့ၢ်ဒံး တၢ်အဂုၤအဂၤခဲလၢာ်ခဲဆ့န့ၣ် အဝဲဒၣ်ပာ်ဝဲသ့, ဒီးလီၤကမၢကမၣ်ကစၢ်ခရံာ်တချုးက့ၤထီၣ်ဆူမူခိၣ်န့ၣ် အဝဲပာ်လီၤအစုလၢအပျဲၢ်အဘီၣ်သ့ၣ်တဖၣ်အဖီခိၣ်, ဒီးဆိၣ်ဂ့ၤအီၤဝံၤမးက့ၤထီၣ်ဝဲဒၣ်လၢတၢ်အၢၣ်စိးထီၣ်က့ၤအီၤ. အဃိန့ၣ်တနံၤအံၤယွၤအစု တဖုၣ်လၢပဝဲသ့ၣ်တဖၣ်ပဂီၢ်လၢကဆိၣ်ဂ့ၤပှၤဘၣ်, ဒီးတၢ်ဆိၣ်ဂ့ၤလၢယွၤပာ်ထီၣ်အစုထွဲန့ၣ် တၢ်ဆိၣ်ဂ့ၤဒိၣ်န့ၢ်ဒံးတၢ်ဆိၣ်ဂ့ၤအဂၤ မ့ၢ်တၢ်တခါလၢ ကစၢ်ယွၤအစုအိၣ်ဝဲဒၣ်အလီၢ်န့ၣ်လီၤ. တၢ်သၢခါတခါန့ၣ် the hand of strength, စုလၢအပှဲၤဒီးတၢ်ဂံၢ်ဆူၣ်ဘါဆူၣ်နၤဧၢ. အအံၤန့ၣ် ပမ့ၢ်ကွၢ်ဝဲဒၣ်လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် ဖဲလံာ်တၢ်လီၣ်ဖျါအဆၢဒိၣ် 1 အဆၢဖိ 17, တၢ်ဂ့ၢ်တခါအံၤ မ့ၢ်တၢ်ဂ့ၢ်လီၤဘီလီၤမုၢ်တခါလၢမုၢ်တနံၤပကထံၣ်ဘၣ်သကိးအီၤန့ၣ်လီၤ. လံာ်တၢ်လီၣ်ဖျါ 1:17 န့ၣ် တဲဝဲဒၣ်ဒ်လဲၣ်, ဒီးတုၤယထံၣ်ဘၣ်အီၤဒီးယလီၤဃံၤလၢအခီၣ်ထံး ဒ်ပှၤသံအသိးလီၤ. ဒီးပာ်အစုထွဲလၢယလိၤဒီးစံးဘၣ်ယၤ, ပျံၤတၢ်တဂ့ၤ, ယမ့ၢ်တၢ်အခီၣ်ထံးဒီးတၢ်အကတၢၢ်လီၤ. စုထွဲလၢအဆှၢနၤအံၤမး, တဆှၢနၤတဝာ်ဘၣ်. စုထွဲလၢအဆှၢနၤအံၤ တမ့ၢ်စုနါစိၤဘၣ်, မ့ၢ်စုလၢအိၣ်ဒီးတၢ်စိတၢ်ကမီၤခဲလၢာ် တုၤလၢမုၢ်နံၤခံကတၢၢ် လၢအမ့ၢ်ဒၣ်တၢ်အခီၣ်ထံးဒီးတၢ်အကတၢၢ်စုအဃိ ပမ့ၢ်ကွၢ်ဖဲ 1 မိၤၡ့ 2 မိၤၡ့ 15:16 န့ၣ် စုလၢအိၣ်ဒီးတၢ်ကဟုကညီၢ် တကးဒံးဘၣ် ပမ့ၢ်ကွၢ်ဝဲဒၣ်ဖဲ 2 မိၤၡ့အဆၢဒိၣ် 15 အဆၢဖိ 12 တုၤလၢ 13 ဖဲန့ၣ် ယဖးထီၣ်အီၤတဂီၤညါအံၤမး တၢ်မုာ်ဘၣ်ယၤလၢလံာ်စီဆှံတတီၤအံၤ, 2 မိၤၡ့အဆၢဒိၣ် 15 အဆၢဖိ 12 ဒီး 13 န့ၣ် ပကထံၣ်ဘၣ်တဲဒ်လဲၣ်, နယူာ်ထီၣ်နစုထွဲဒီးဟီၣ်ခိၣ်ယူာ်လီၤကွံာ်အီၤလီၤ. လံာ်စီဆှံတတီၤအံၤ ကစၢ်ယွၤအစုထွဲယူာ်ထီၣ်အသးဘျီန့ၣ် ဟီၣ်ခိၣ်ယူာ်လီၤကွံာ်ဒုၣ်ဒါခဲလၢာ်ခဲဆ့န့ၣ်လီၤ. နမိၢ်ပှၢ်ဂီၢ်မုၢ်လၢနပှ့ၤက့ၤအီၤလၢနဘျုးနဖှိၣ်လီၤ. တနံၤအံၤကစၢ်ယွၤမိၢ်ပှၢ်နၤဧၢ, တဘျီဘျီဘၣ်ဆီၣ်ပှၤ, တဘျီဘျီဘၣ်ဆှၢပှၤ, ဘၣ်ဆၣ်ဖဲလံာ်စီဆှံတဲ နမိၢ်, တၢ်လၢတနမိၢ်အဘျီန့ၣ် ဟဲဂ့ၤတဟဲဂ့ၤနမိၢ်န့ၣ် ဟဲလီၤ. နမိၢ်ပှၢ်ဂီၢ်မုၢ်လၢနပှ့ၤက့ၤအီၤ တၢ်အတၢ်မၤနကနၣ်ကလုၢ်န့ၣ် နဘၣ်မိၢ်လီၤတဘျီဘျီန့ၣ် နဘၣ်ယူၤဆူၣ်, နဘၣ်မိၢ်အီၤ, နာ်က့မိၢ်ဝဲလၢတၢ်မနုၤလဲၣ် တၢ်ဘျုးတၢ်ဖှိၣ်, ဒီးနဆှၢအီၤလၢနဂံၢ်နဘါ, ဆူနအိၣ်နဆိးအလီၢ်စီဆှံလီၤ. တနံၤအံၤသ့ၣ်ညါကစၢ်ယွၤမိၢ်နၤ, နကျဲတလိၤဘၣ်န့ၣ် တဲနၤမးတန့ၢ် မးတကနၣ်န့ၣ် မိၢ်နၤ, မိၢ်နၤဘၣ်ဆၣ်လၢတၢ်ဘျုးတၢ်ဖှိၣ်လၢနကအိၣ်ဘၣ်ဒီးလၢ တၢ်စီဆှံအဃိသတးန့ၣ် hand of strength တသ့ဘၣ်မိၢ်ဝဲဒၣ် လၢနကမ့ၢ်အတၢ်န့ၣ်လီၤ. လွံၢ်ခါတခါန့ၣ်မ့ၢ်ဝဲဒၣ် the sacrifices and significance of the right hand စုလၢအတူၢ် ဒီးစုလၢအတူၢ်တၢ်လၢနဂီၢ် ဒီးသ့ညိကွံာ်တၢ်ခဲလၢာ်လၢနဂီၢ်န့ၣ်လီၤ. အအံၤမ့ၢ်ကစၢ်ယွၤအစု, ပကထံၣ်ဘၣ်ဝဲဒၣ်ဖဲလံာ်စီဆှံပူၤဖဲ 2 မိၤၡ့လီၤ. ပကထံၣ်ဘၣ်ဖဲ 2 မိၤၡ့ 29, 2 မိၤၡ့ 29 အဆၢဖိ 19, 20 န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤစ့ၢ်ကီးဖျါဝဲဒၣ် ပှၤလုၢ်တၢ်အဒိၣ်တဂၤလၢကလုၢ်ထီၣ်အသိန့ၣ် တလုၢ်ထီၣ်အသိဒုးကဘၣ်ပာ်ထီၣ်ဆိဝဲဒၣ်အစု လၢအသိအလိၤ, ဒီးတကးဒံးဘၣ် ဘၣ်သိအသွံၣ်လၢအဝဲဒၣ်ကဖှံဝဲအဂီၢ်န့ၣ် အစိဒၣ်န့ၣ် ဘၣ်ဖီၣ်ဝဲဒၣ်လၢအနၢ်ထွဲတခီ အနၢ်စ့ၣ်တခီ ခံခီလၢာ် အခီပညီန့ၣ် အဲၣ်ဒိးတဲဝဲဒၣ်တၢ်မနုၤလဲၣ်န့ၣ် ဒ်တၢ်လုၢ်ထီၣ်သိအသိး အဝဲစ့ၢ်ကီး ဘၣ်လုၢ်ထီၣ်စ့ၢ်ကီးအသးလၢပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ်လီၤ. အအံၤမ့ၢ်ဝဲဒၣ်တၢ်ပျၢ်တၢ်ကမၣ် တစိၤသးလၢပှၤလၢအလုၢ်ထီၣ်တၢ်သ့ၣ်တဖၣ်အံၤလၢအိၣ်လၢကစၢ်ယွၤအမဲာ်ညါလၢယွၤပျၢ်ကွံာ်အီၤန့ၣ်လီၤ. အအံၤမ့ၢ်စုတခါလၢတူၢ်တၢ်ဒီးပျၢ်ကွံာ်ပတၢ်ဒဲးဘး ဒ်ပှၤလုၢ်တၢ်အဒိၣ်ဘၣ်လုၢ်တၢ် ဒီးဘၣ်ဖှူဝဲဒၣ်တၢ်သွံၣ်တုၤလၢအနၢ်ခံခီလၢာ်န့ၣ်လီၤ. အအံၤမ့ၢ်တၢ်ဂ့ၢ်တခါလၢပထံၣ်ဘၣ်န့ၣ်လီၤ. စုယဲၢ်ခါတခါလၢအမ့ၢ်ဝဲဒၣ်တၢ်မနုၤလဲၣ် hand of sovereign, hand of sovereign မ့ၢ်ဒၣ်စုလၢအအိၣ်ဒီးတၢ်စိတၢ်ကမီၤခဲလၢာ် မုၢ်ကၢတခါန့ၣ် တၢ်စိတၢ်ကမီၤအိၣ်ဒံး အခ့ခါတၢ်မနုၤလဲၣ်, စုလၢအအိၣ်ဒီးတၢ်စိတၢ်ကမီၤလၢပထိၣ်သတြီၤအီၤတသ့နီတမံၤဘၣ်. ပမ့ၢ်ကွၢ်ဒၣ်ဖဲလံာ်တၢ်လီၣ်ဖျါအဆၢဒိၣ် 5 ဖဲန့ၣ် ပကထံၣ်ဘၣ်ဝဲဒၣ် ဖျါဝဲဒၣ်ရှဲရှဲလဲလဲ ယထံၣ်ဘၣ် လံာ်ကွဲးအသးလၢအပူၤ ဒီးအချၢဒီးစ့ဃာ်ဝဲဒီးတၢ်စဲပနီၣ်နွံဖျၢၣ် အိၣ်လၢပှၤဆ့ၣ်နီၤလၢလီၢ်ပစိာ်အစုထွဲအပူၤလီၤ. တၢ်စိတၢ်ကမီၤအိၣ်လၢအဝဲစုထွဲခဲလၢာ်လီၤ. တနံၤညါအံၤ ဘၣ်သ့ၣ်သ့ၣ် ဟီၣ်ခိၣ်အပီၢ်ရီသ့ၣ်တဖၣ် တနံၤညါအံၤ မၤတၢ်တပၢခဲလၢာ်ဘၣ်. မ့မ့ၢ်ကစၢ်ယွၤအစုထွဲ အဝဲဟံးဃာ်ဝဲဒၣ်လံာ်ထူသ့ၣ်တဖၣ်အံၤ လၢအဝဲစုပူၤတၢ်အိၣ်ခဲလၢာ်ခဲဆ့န့ၣ်လီၤ. လီၤကမၢကမၣ်တခါလီၤ. ယတဲတၢ်ဒီးယမၤန့ၢ်က့ၤ တၢ်မၤလိအဒိၣ်ကတၢၢ်န့ၣ် တမ့ၢ်ထဲယွၤအစုထွဲအံၤအုၣ်က့ၤခီၣ်က့ၤနၤဘၣ်. တနံၤညါအံၤကစၢ်ယွၤပာ်နၤဒ်သိလၢအဝဲအစုထွဲစ့ၢ်ကီးန့ၣ်လီၤ. န့ၣ်မ့ၢ်နသ့ၣ်ညါကစီဒီဧါ. နမ့ၢ်သ့ၣ်ညါက့ၤ နသးစံးထီၣ်ပတြၢၤကစၢ်ယွၤ လၢအပာ်နၤလၢစုထွဲ ဒ်သိဖိလၢအဘၣ်တၢ်တီတၢ်လိၤ လၢအဘၣ်တၢ်ပှ့ၤက့ၤအီၤ လၢ 2 ကရံၣ်သူး အဆၢဒိၣ် 5, 2 ကရံၣ်သူး အဆၢဒိၣ် 5 အဆၢဖိ 20, 21 န့ၣ် ပကထံၣ်ဘၣ်ဝဲဒၣ် လံာ်စီဆှံစံးဝဲဒၣ် လၢပဝဲသ့ၣ်တဖၣ်ကိးဂၤဒဲးအဂီၢ်န့ၣ် တဲဝဲဒၣ်ဒ်အံၤ, ပဝဲဒၣ်အံၤ, ပကဖးဝဲဒၣ် 2 ကရံၣ်သူး အဆၢဒိၣ် 5 အဆၢဖိ 20, 21 န့ၣ်, ပဝဲဒၣ်အံၤ ပမ့ၢ်အကလူးလၢခရံာ်အဂီၢ်, ဒီးတၢ်မၤအသးဒ်ယွၤဃ့ကညးတၢ်လၢပစုပူၤအသိးဒီး ပဃ့ကညးတၢ်လၢခရံာ်အဂီၢ် အိၣ်ဘၣ်လိာ်က့ၤသုသးဒီးယွၤ. တနံၤညါအံၤ တၢ်အရ့ဒိၣ်ကတၢၢ်လီၤ. ကစၢ်ယွၤပာ်နၤလၢစုထွဲ မ့ၢ်တၢ်ဂ့ၢ်တခါလၢပကအိၣ်ဘၣ်လိာ်ဒီးအဝဲအဂီၢ်လီၤ. အဂ့ၢ်ဒ်အံၤ, ပှၤလၢတသ့ၣ်ညါဘၣ်တၢ်ဒဲးဘးန့ၣ် တၢ်ပာ်က့ၤအီၤလၢတၢ်ဒဲးဘးလၢပဂီၢ်, ဒ်သိးပကကဲလၢယွၤအတၢ်တီတၢ်လိၤအပူၤလီၤ. ခရံာ်တူၢ်တၢ်လၢနဂီၢ်, တနံၤညါအံၤမ့ၢ်လၢနကကဲထီၣ်ပှၤတီပှၤလိၤလၢကစၢ်ယွၤအမဲာ်ညါ. အဃိကစၢ်ယွၤန့ၣ် မ့မ့ၢ်ဒ်သိးပတၢ်မ့ၢ်တၢ်တကွၢ်လီၤဟီၣ်ခိၣ်ဘၣ်. ပမ့ၢ်ကွၢ်လၢလံာ်စီဆှံပူၤန့ၣ် တဲဒၣ်ဟီၣ်ခိၣ်န့ၣ်ပှဲၤဒီးတၢ်အၢတၢ်သီအဃိ ကစၢ်ယွၤတကွၢ်လီၤဘၣ်. ဘၣ်ဆၣ်တနံၤညါအံၤ ခီဖျိလၢခရံာ်တၢ်သ့စီအဃိ ပလီၤအဲၣ်လၢကစၢ်ယွၤအမဲာ်ညါ တမ့ၢ်ပဂ့ၤဘၣ်, မ့ၢ်လၢကစၢ်ယွၤဃုထၢပဝဲသ့ၣ်တဖၣ်အဃိ ပလီၤအဲၣ်ဝဲဒၣ်ခီဖျိလၢခရံာ်အတၢ်သ့စီပှၤန့ၣ်လီၤ. အဃိန့ၣ်တနံၤအံၤ မ်ပစံးထီၣ်ပတြၢၤသကိးကစၢ်ယွၤ လၢတဲဒၣ်အဆှၢပှၤလၢအစုထွဲ, ဟံးဃာ်ပစုထွဲ, ပာ်ပှၤလၢစုထွဲန့ၣ်လီၤ. တၢ်ဂ့ၢ်ခံခါတခါ တဲဝဲဒၣ်ဒ်လဲၣ်, လၢတၢ်မၤ တၢ်ဂ့ၢ်ခံခါတခါန့ၣ် ပျံၤတၢ်တဂ့ၤ, ယမၤစၢၤလံနၤလံ. ပမ့ၢ်ကွၢ်ဒၣ်ထါစံးထီၣ် 46 အဆၢဖိ 1 န့ၣ်, လၢတၢ်မၤကိၢ်မၤဂီၤအကတီၢ်န့ၣ် ပထံၣ်န့ၢ်အီၤလၢတၢ်မၤစၢၤ လီၤဆီဒၣ်တၢ်လီၤ. ထါစံးထီၣ်ပတြၢၤ 46 အဆၢဖိ 10 န့ၣ် အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤ. တနံၤအံၤကစၢ်ယွၤ မ့ၢ်ကစၢ်ယွၤတဂၤလၢထီဘိ အဝဲဒၣ်အၢၣ်လီၤတၢ်ဒီးပှၤလၢပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်လဲၣ်, တနံၤညါအံၤလၢတၢ်ဂ့ၢ်အါမံၤအဃိ ဖိသၣ်သ့ၣ်တဖၣ်န့ၣ် မ့ၢ်ပျံၤတၢ်န့ၣ် ဟဲက့ၤဝဲဆူပှၤသးပှၢ်အအိၣ်လီၤ. ယကွၢ်ယဖိမုၣ်မူခိၣ်မ့ၢ်စူၤ အဝဲတလိၣ်နီၢ်ကီၢ် automatic ဟဲက့ၤဃ့ၢ်လၢပူၤလီၤ. အဃိတနံၤညါအံၤန့ၣ် ကစၢ်ယွၤစ့ၢ်ကီးန့ၣ် ဖဲတၢ်ကွၢ်ဆၢၣ်မဲာ်တခါဂ့ၤတခါအံၤန့ၣ် အဝဲဘၣ်အသးလၢ ပကဟဲက့ၤဆူအအိၣ် လၢတၢ်အိၣ်သးခဲလၢာ်အဖီခိၣ်န့ၣ်လီၤ. ပှၤနီၢ်ကဘီယူၤတဂၤ, အိၣ်ဝဲဒၣ်ပှၤနီၢ်ကဘီယူၤအဒိၣ်တဂၤအဆံးတဂၤ, ဖဲအဝဲသ့ၣ်အကဘီယူၤထီၣ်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 ဝဲတၢ်ဖီခိၣ်န့ၣ်, ကဘီယူၤဒီတဘ့ၣ်န့ၣ် ဆိကမိၣ်ကွၢ် ဖးဒိၣ်ကံ ပှၤတြီၢ်ဝဲဒၣ်အဂၤ 200 300 ဘၣ်ဆၣ်ဖဲအဝဲသ့ၣ်နီၣ်ဒီးကဘီယူၤဒီး တၢ်မၤအသးတခါန့ၣ် လၢကဘီယူၤအစဲးခန်းပူၤန့ၣ် ပှၤထံၣ်ဝဲဒၣ်ယုၢ်တဒုလီၤ. တၢ်ကီဒိၣ်ကတၢၢ်လီၤ. ကဘီယူၤဒီးယုၢ်ဒု နထိၣ်သတြီၤဒ်လဲၣ်မးတသ့ဘၣ်. ဘၣ်ဆၣ်ဖဲပှၤနီၢ်ကဘီယူၤ 200 တဂၤပျံၤတၢ်ဒီး ဘၣ်မၤဒ်လဲၣ်, နဟးလူၤမၤသံယုၢ်ဘူးဧါ, မတီၢ်တဆါနကလဲၤတိဘၣ်ပျံၤတဘိမးပအိၣ်ဆိ ဖဲန့ၣ်သုကွၢ်ဝဲဒၣ်ဖးလီၤဖးဒိၣ်န့ၣ် ပဘၣ်မၤဒ်လဲၣ်, သုးထီထီၣ်နကဘီယူၤ တသံဒံးဘၣ်, ဘၣ်မၤဒ်လဲၣ်, သုးထီထီၣ်နကဘီယူၤ, တုၤတၢ်ဖီခိၣ် ကဘီယူၤထီၣ်ထီၣ်ဘျီန့ၣ် oxygen သ့ၣ်တဖၣ်စှၤလီၤစှၤလီၤဘျီန့ၣ်, ပထံၣ်ဘၣ်လၢယုၢ်တဒု အဝဲဒၣ်သူတသ့တၢ်သ့ဒီးသံလီၤ. တနံၤညါအံၤထိၣ်သ့ၣ်တဖၣ်န့ၣ် ယူၤတၢ်ဘှံးသး, ပကွၢ်ထိၣ်လဲၤဝါသ့ၣ်တဖၣ်မ့ၢ်ဂ့ၤ, ပကွၢ်ထိၣ်ဖှံဖိသ့ၣ်တဖၣ် ယူၤတၢ်မံကိၢ်သးအကိာ်ပူၤအီဖးလဲၢ်လီၤ. တနံၤအံၤပဝဲစ့ၢ်ကီးတၢ်ဘှံးပသး လၢတၢ်ကွၢ်ဆၢၣ်မဲာ်ခဲလၢာ်အဖီခိၣ်လီၤ. ဘၣ်ဆၣ်ပမ့ၢ်ကွၢ်လံာ်ကြီကြာ်တကလုာ်န့ၣ် တၢ်လၢပဖလားန့ၣ်အိၣ်ယံာ်ယီၤ, ထံန့ၣ်အိၣ်လၢပဖလား, ပဝဲပယီၤက့န့ၣ်မ့ၢ်ဒၣ်ဟီၣ်ခိၣ်မ့ၢ်ယီၤ, လၢတၢ်ဖီခိၣ်န့ၣ်အိၣ်ဒံးလ့ၣ်ယီၤ, အဃိလ့ၣ်ယီၤဝဲတပျၢ်ဘျီဘျီ ကလံၤမုၢ်လီၤတၢ် 130, 200 မ့ၢ်ဝဲဒၣ်လ့ၣ်စ့ၣ်နမီသ့ၣ်တဖၣ်, အဃိပဖီခိၣ်န့ၣ်အိၣ်ဒံးဒီးလ့ၣ်ယီၤ, ဘၣ်ဆၣ်လၢလ့ၣ်ယီၤအဖီခိၣ်န့ၣ် ပထံၣ်ဘၣ်ဝဲဒၣ်လံာ်ကြီကြာ်သ့ၣ်တဖၣ် အဝဲသ့ၣ်တလိၣ်ဝၤဒံးလၢ တနၣ်ရံၣ်အမံးနံး 80 ဃ့ၢ်ဝဲဒၣ်အစှၤကတၢၢ်န့ၢ်ဝဲဒၣ်န့ၣ်လီၤ. အအံၤ တနံၤညါအံၤ ကစၢ်ယွၤအတၢ်အၢၣ်လီၤတၢ်ဒီးပှၤလီၤ. မ့မ့ၢ်ဒ်ကမ့ၢ်ဧါ, နဖိလဲၤထီၣ်ကၠိ, ကဟဲက့ၤခီဒၣ်ကျဲမုၢ်ခိၣ်ဒီးနကိၢ်, နဖိခွါလဲၤမၤတၢ်လၢတၢ်ဆါဟံၣ် မ့ၢ်ကကူ COVID ဧါ နကိၢ်, နဖိလဲၤမၤတၢ်လၢထံဂၤကီၢ်ဂၤ အါ လၢပှၤမၤတၢ်ကျါန့ၣ် COVID positive ပှၤထံၣ်ဒီးကိၢ်ဒီးအံၤ, ဟးကိၢ်တၢ်လၢဟီၣ်ခိၣ်ဒီတဘ့ၣ်အဂီၢ်, အဂ့ၢ်ဒ်လဲၣ် ပဝဲသ့ၣ်တဖၣ်န့ၣ် တၢ်ကိၢ်တၢ်ဂီၤသ့ၣ်တဖၣ်အံၤအဃိ, ပဝဲသ့ၣ်တဖၣ်ဟဲစိာ်န့ၢ်ပှၤတၢ်တမုာ်တလၤသ့ၣ်တဖၣ်လီၤတမ့ၢ်. ဘၣ်ဆၣ်တနံၤအံၤကစၢ်ယွၤဒ်တဲဒၣ်ပှၤတၢ်မနုၤလဲၣ်, အဝဲဒၣ်မ့ၢ်ကစၢ်ယွၤတဂၤလၢ စံးပှၤပျံၤတၢ်တဂ့ၤ, အးတၢ်ခဲလၢာ်လၢယစုပူၤ, ယမ့ၢ်ကစၢ်တဂၤလၢအမၤဝဲသ့လီၤ. အဃိသတး ယၡါယၤ 41 အဆၢဖိ 10 န့ၣ်, ကစၢ်ယွၤအတၢ်အၢၣ်လီၤအိၣ်ဝဲဒၣ်ဖဲန့ၣ်ယဲၢ်ထံၣ်နၤဧိၤ, ကစၢ်ယွၤအတၢ်အၢၣ်လီၤယဲၢ်ထံၣ်အဃိ ပဘူၣ်ဘါယွၤတဘျီအံၤန့ၣ် ပမ့ၢ်မၤန့ၢ်တၢ်အၢၣ်လီၤယဲၢ်ထံၣ်န့ၣ် ယဆိကမိၣ်တနံၤညါအံၤ တၢ်လဲၤတၢ်ဆူညါအဂီၢ်န့ၣ် ပဝဲသ့ၣ်တဖၣ်ပကိၢ်ပဂီၤအလီၢ် တမ့ၢ်ကအိၣ်ဝဲဒၣ်နီတခါဘၣ်. 41 အဆၢဖိ 10 န့ၣ်တဲန့ၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤလီၤ. နအိၣ်ဒီးယၤဒ်တဲတဘၣ်, မ့ၢ်ယအိၣ်ဒီးနၤဒ်သ့ၣ်ညါ, ယအိၣ်ဒီးနၤ, ပျံၤတၢ်တဂ့ၤ, ယအိၣ်ဒီးနၤလီၤ. ခံခါတခါဒီး ကွၢ်တရံးတၢ်တဂ့ၤ, ယမ့ၢ်နကစၢ်လီၤ. တနံၤအံၤကစၢ်ယွၤမၤမ့မ့ၢ်နကစၢ်လံ မ့ၢ်နလိၣ်တဘၣ်ယိၣ်ဘၣ်ဘီတခါခါဒံးဧါ. သၢခါတခါန့ၣ်တဲဒၣ်ဒ်လဲၣ်, ယကဒုးအိၣ်ဂၢၢ်အိၣ်ကျၢၤနၤလီၤ. တနံၤညါအံၤကစၢ်ယွၤအၢၣ်လီၤတၢ်ဒီးပှၤ, တၢ်ဂၢၢ်တၢ်ကျၢၤလၢဟီၣ်ခိၣ်ချၢတအိၣ်နီတခါဘၣ်ဆၢကတီၢ်န့ၣ်, ယမ့ၢ်ကစၢ်ယွၤတဂၤလၢ တၢ်အခီၣ်ထံးဒီးတၢ်အကတၢၢ် လၢတဆီတလဲဘၣ်န့ၣ်လီၤ. တကးဒံးဘၣ် ပကထံၣ်ဘၣ်သီတခါန့ၣ် 10 လီၤ. ယၡါယၤအဆၢ 41 အဆၢ 10 န့ၣ်တဲလဲၣ်, ယမ့ၢ်ကစၢ်လၢမၤစၢၤနၤ. တနံၤညါအံၤ တၢ်လၢနမၤစၢၤပှၤန့ၣ် နကွၢ်လီၤပှၤတဂၤအံၤကလိာ်ဖဲလဲၣ်ဒီး အဝဲဒၣ်မ့ၢ်ကစၢ်ယွၤတဂၤလၢ မၤစၢၤလံပှၤလံ, တမ့ၢ်ကမၤဝဲဒၣ်ဘၣ်, ခဲကၢၣ်မးလၢတတဲဘၣ်, ယမ့ၢ်ကစၢ်တဂၤလၢ မၤစၢၤလံနၤလံ. လၢခံတခါန့ၣ်တၢ်မ့ၢ် ယစုထွဲကဟံးဃာ်ဂၢၢ်ကျၢၤနၤလီၤ. ယစုထွဲလၢမုၢ်ကပမၤလိဝဲဒၣ် ယွၤအစုထွဲကဟံးဃာ်ဂၢၢ်ကျၢၤပှၤလီၤ. အဃိတနံၤညါယဖး ဒီးယကကတဲာ်ကတီၤယသးတၢ်အဒိၣ်ကတၢၢ်လၢယမၤန့ၢ်အီၤလၢလံာ်စီဆှံတတၢန့ၣ် နီၣ်ဝံာ် 2 သီၣ်, သီၣ်လၢတနံၤညါအံၤကမၤဟါမၢ်နတၢ်ပျံၤန့ၣ်, တနံၤညါအံၤသီၣ်လၢကမၤဟါမၢ်ပတၢ်ဘၣ်ယိၣ်ဘၣ်ဘီန့ၣ်မ့ၢ်ဒၣ် ကစၢ်ယွၤသ့တၢ်လၢာ်မ့ၢ်နယွၤန့ၣ်လီၤ. နမ့ၢ်သ့ၣ်ညါယွၤသ့တၢ်လၢာ်လၢနဘါအီၤအံၤန့ၣ် တနံၤညါကယဲၢ်နတၢ်ဘၣ်ယိၣ် နတၢ်သးဒ့ဒီခဲလၢာ် အနီၣ်ဝံာ် 2 န့ၣ် နမၤန့ၢ်အီၤလီၤတံၢ်လံန့ၣ်လီၤ. ယကဖးလံာ်စီဆှံယဲၢ်ဆၢဒီး ယကမၤကတၢၢ်က့ၤန့ၣ်လီၤ. ယိၤၡူအဆၢဒိၣ် 1 အဆၢဖိ 9, ပာ်ဆူၣ်နသးဒီးတံၤထီၣ်တက့ၢ်. ဒ်ယအိၣ်ဒီးစီၤမိၤၡ့အသိး ယအိၣ်ဒီးနၤလီၤ. ယတလီၤစၢ်ဘၣ်လၢနဂီၢ်ဘၣ်. အဃိန့ၣ်တနံၤညါအံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အဂီၢ် ကစၢ်ယွၤတဲဒၣ်နၤ ပာ်ဆူၣ်နသး, ပှၤဆှၢနၤန့ၣ်မ့ၢ်ယွၤလီၤ. ယဲၢ်မိၤၡ့ 31:6 ကစၢ်ယွၤတဲဒၣ် ယတလဲၤသဒၣ်နၤနီတဘျီဘၣ်. ယကဆှၢနၤ တုၤလၢတၢ်လၢတၢ်ပှဲၤလီၤ. ဖံလံးပံး 4:6-7 အအံၤပရူးဘၣ်ကိးဂၤဒဲး, သုတဘၣ်ကိၢ်ဘၣ်ဂီၤတဂ့ၤ. လၢတၢ်ခဲလၢာ်န့ၣ် လၢတၢ်ထုကဖၣ် အိၣ်ဒီးတၢ်စံးထီၣ်ပတြၢၤယွၤအဘျုးအဖှိၣ်. ပကထံၣ်ဘၣ် 2 ကရံၣ်သူး 1:7 န့ၣ် ယွၤဟ့ၣ်လီၤပှၤလၢတၢ်သးသုးတမ့ၢ်ဘၣ်. ဟ့ၣ်လီၤပှၤလၢတၢ်စိတၢ်ကမီၤ တၢ်အဲၣ်တၢ်ကွံဒီးတၢ်ဂၢၢ်တၢ်ကျၢၤလီၤ. လၢခံကတၢၢ်တဆၢ ယၡါယၤ 43 အဆၢဖိ 1 န့ၣ် လီၤတံၢ်ကတၢၢ်လီၤ. ခဲကနံၣ်အံၤ ယွၤလၢအတ့လီၤနၤ ယၤကိာ်, ဒီးမၤနၤ အံၣ်စရ့လးဧၢ, စံးဒ်အံၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယပှ့ၤက့ၤနၤလီၤ. တနံၤအံၤကစၢ်ယွၤပှ့ၤက့ၤပှၤတမံၤဧါ. ယကိးလံနၤလၢနမံၤလီၤ. ကစၢ်ယွၤသ့ၣ်ညါပှၤလၢပမံၤ 139 ထါစံး 16 န့ၣ် လၢနိၣ်လၢမိၢ်ဒၢလီၤပူၤလံ နမ့ၢ်တၢ်တလိၣ်ဆၢကတီၢ်ဒၣ်လဲာ် ယသ့ၣ်ညါနမုၢ်နံၤမုၢ်သီခဲလၢာ်လီၤ. လၢခံကတၢၢ်တခါ ယကဲးကတၢၢ်လီၤ. နမ့ၢ်ယတၢ်လီၤ. ကိုယ်ပိုင် ကိးပံၤဒိၣ်ပူၤ, နမ့ၢ်ယတၢ်လီၤ. အဃိန့ၣ် တနံၤညါအံၤ ယွၤအစု ယွၤစုထွဲလၢဆှၢပှၤ ဒီးအၢၣ်လီၤတၢ်ဒီးပှၤလၢအစံးပျံၤတၢ်တဂ့ၤ, ယကဆှၢနၤလီၤ. ပကလဲၤသကိးတၢ် တနံၤညါအံၤ ပျီပျီပၤပၤ လၢပသ့ၣ်ညါ တၢ်သ့တၢ်လၢာ်အယွၤမ့ၢ်ပယွၤ လၢကသုးကွံာ်ကယဲၢ် ပတၢ်ဘၣ်ကိၢ်ဘၣ်ဂီၤ ဘၣ်ယိၣ်ဘၣ်ဘီ တၢ်အၢတၢ်သီခဲလၢာ်ခဲဆ့ လၢအဝဲဒၣ်အစုဆှၢပှၤအဃိန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပှၤသ့ၣ်ကိးဂၤဒဲးန့ၣ်တက့ၢ်. တၢ်ဘျုး.